မ့ၢ်ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်, တနံၤအံၤန့ၣ် ပက update န့ၢ်သးတၢ်ကစီၣ်ဖိတစဲးတမှဲၤဖိမ့ၢ်နီၤ, တၢ်လၢယသ့ၣ်ညါထွဲသ့ၣ်တဖၣ်ဒီး အဲၣ်ဒိးဟ့ၣ်နီၤဟ့ၣ်ခီက့ၤဝဲဒၣ်ပပှၤကလုာ်လၢအိၣ်ဝဲဒၣ်လၢထံဂၤကီၢ်ဂၤမ့ၢ်ဂ့ၤနီၤ, သမုၣ်သကိးလၢ အဲၣ်ဒိးသ့ၣ်ညါဝဲဒၣ်နီၤ ကီၢ်သူလ့ၤပူၤတၢ်အိၣ်သးနီၤ, တၢ်ကဲထီၣ်သးလၢဒုးယၤတကပၤအဂ့ၢ်န့ၣ်လီၤ. ဒီးတနံၤညါအံၤန့ၣ်နီၤ, အဝဲဒ်ယသ့ၣ်ညါအသိးနီၤ, လၢကတၢၢ်တ့ၢ်တကပၤန့ၣ်နီၤ, ပယီၤသုးဒီး ဟူးဂဲၤဝဲတန့ၢ်လၢၤဘၣ်နီၤ, တၢ်ပံးအခိၣ်အခံ တၢ်ဖီခိၣ်တၢ်ဖီလာ်ကျဲသ့ၣ်တဖၣ်ခဲလၢာ်ခဲဆ့လီၤမ့ၢ်နီၤ. ဒီးပသ့ၣ်ညါဒၣ်လၢပယီၤသုးလၢအအိၣ်ဝဲဒၣ်လၢညါခါလၢကတၢၢ်တ့ၢ်သ့ၣ်တဖၣ်န့ၣ် ခဲခဲန့ၣ် က့ၤလီၤအိၣ်ဖှိၣ်နီၤ, က့ၤ ထိးဆၣ်ကဒါအံၤလၢကတၢၢ်တ့ၢ်နီၤ, ပယီၤ GF အသုးကလၢၤတၢ်လီၢ်န့ၣ်မ့ၢ်နီၤ. ခဲခဲန့ၣ် ကဟးထီၣ်တၢ်ချၢဟးထီၣ်တသ့နီၤ, ကဃုအီၣ်ဃုအီတၢ်နာ်က့ တသ့လၢၤဘၣ်. အဃိန့ၣ်နီၤ, အဝဲသ့ၣ်ကတံာ်ကတာ်ထီၣ်ဝဲဒၣ်ခီဖျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒီး PDF ဖိသ့ၣ်တဖၣ်နီၤ, အဝဲသ့ၣ်ကဝီၤဃာ်ဝဲဒၣ်တၢ်လီၢ်ဖဲန့ၣ်သ့ၣ်တဖၣ်အဃိန့ၣ် ဟူးထီၣ်ဟူးလီၤဝဲတန့ၢ်လၢၤဘၣ်နီၤ. ခီဖျိလၢဟူးထီၣ်ဟူးလီၤဝဲတန့ၢ်လၢၤဘၣ်ဒီး ကူၣ်ထီၣ်ဖးလီၤဝဲတဘၣ်လၢၤဘၣ်အဃိန့ၣ်နီၤ, ခဲခဲန့ၣ် ပသ့ၣ်ညါဝဲဒၣ်လၢနီၤ ပယီၤသုးကဘီယူၤတနံၤညါအံၤမ့ၢ်နီၤ, ဟဲတၢၤလီၤန့ၢ်ဝဲဒၣ် အပှၤလၢအအိၣ်ဝဲဒၣ်လၢ BGF အလီၢ်လီၢ်လံၤလၢအအိၣ်ဝဲဒၣ်ဖဲကတၢၢ်တ့ၢ်တကပၤန့ၣ်မ့ၢ်နီၤ, ဟဲတ့ၢ်လီၤဝဲဒၣ်တၢ်အီၣ်တၢ်အီမ့ၢ်ဂ့ၤနီၤ, ကသံၣ်ကသီမ့ၢ်ဂ့ၤနီၤ, လၢကျိချံပှၤသၣ်မ့ၢ်ဂ့ၤသ့ၣ်တဖၣ်မ့ၢ်နီၤ, လၢကတၢၢ်တ့ၢ်လၢပယီၤသုးလၢအိၣ်ကတာ်ထီသးဖဲန့ၣ်သ့ၣ်တဖၣ်န့ၣ်လီၤ. သနာ်က့အီၤဒ်န့ၣ် ခဲအံၤအီၤဒ်ပသ့ၣ်ညါအသိးန့ၣ် ကတၢၢ်တ့ၢ်တကပၤအီၤဒ်န့ၣ် ပယီၤသုးအီၤဒ်န့ၣ် သူဝဲဒၣ် sniper နီၤ, သူဝဲ sniper အဃိန့ၣ် ကဲဝဲဒၣ်ကီတၢ်ခဲဖးဒိၣ်ဖိတခါအံၤနီၤ, တၢ်လၢ sniper န့ၣ်လီၤပျံၤလီၤ. ပှၤကညီနာ်က့လဲၤခးပယီၤသုးနာ်က့န့ၣ် လၢ sniper ဒီးပယီၤသုးသ့ၣ်တဖၣ်ပျံၤစ့ၢ်ကီးဝဲလီၤနီၤ. တၢ်တၤတၢ်တခါ သနာ်က့အီၤဒ်န့ၣ်နီၤ, ဖဲလၢတၢ်ဂ့ၢ်တခါတၢ်ပာ်ဖျါအသိးအီၤဒ်န့ၣ် တနံၤညါစ့ၢ်ကီးနီၤ လၢကတၢၢ်တ့ၢ်တကပၤနီၤ, အဝဲသ့ၣ်ကသုးမုၢ်ဒိၣ်လၢအအိၣ်လၢတၢ်မဲာ်ညါတဂၤတဲဖျါဝဲဒၣ်လၢ ပယီၤသုးတခး sniper ဒီး မၤတခူၣ်တဘူၣ်ဘၣ်မ့ၢ်နီၤ, မၤတခူၣ်ဘၣ်သနာ်က့အီၤဒီးခီဖျိလၢ တၢ်အိၣ်သးနီၤ, အဝဲသ့ၣ်ဘၣ်ဝဲဒၣ် တၢ်အီၣ် နလံၤသ့ၣ်တဖၣ်အီၤဒ်န့ၣ်နီၤ, ခီဖျိလၢဘၣ်အိၣ်ဝဲဒ်န့ၣ်အဃိန့ၣ်နီၤ, ဘၣ်ဝဲဒၣ်တၢ်အီၣ်ဒီး တဝံၣ်အါဘၣ်နီၤ, တဝံၣ်အါဘၣ်အဃိန့ၣ်နီၤ, ခဲခဲန့ၣ် မၢလီၤအါထီၣ်ယၤဘၣ်ဃးလၢတၢ်တိၢ်တၢ်ဂ့ၢ်နီၤ, တၢ်တိၢ်တၢ်ဂ့ၢ်အဃိန့ၣ်နီၤ, တနံၤညါအံၤနီၤ, ပမၢဒၣ်ပှၤမၤဝဲဒၣ်တၢ်တိၢ်ဒီး မ့ၢ်ဆ့ၣ်ခဲတဆ့ၣ်အီၤဒ်န့ၣ်နီၤ, ပကဆှၢလီၤန့ၢ်လၢအဝဲသ့ၣ်အိၣ် လၢအမ့ၢ်ဝဲဒၣ်သဒီတိၢ်နီၤ, လၢသုးမုၢ်ဒိၣ်လၢတၢ်မဲာ်ညါ လၢဘၣ်သးအီၣ်ဝဲဒၣ်တၢ်အီၣ် အဟဲလၢအဝံၣ်ဒ်သိးလၢညါဒီးတဲဝဲဒၣ်ယၤမ့ၢ်နီၤ, ညါတခါတဘျီဒီးယဆှၢလီၤန့ၢ်အဝဲသ့ၣ်အီၤဒ်ဒီး အီၣ်ဝဲဝံၣ်မးနီၤ, အီၣ်ဝဲဝံၣ်အဃိန့ၣ် မၢလီၤအါထီၣ်ဝဲ ဘၣ်လီၤအါထီၣ်ဝဲအဃိဒီး ယဆဲးကျိးဒီးသမုၣ်သကိးနီၤ, လၢအိၣ်လၢထံဂၤကီၢ်ဂၤသ့ၣ်တဖၣ်ဒီး အဝဲသ့ၣ်တိစၢၤမၤစၢၤဝဲဒၣ်စ့ၢ်ကီးန့ၣ်လီၤ. လၢအဝဲဒၣ်လၢပဒီပုၢ်ဝဲၢ်လၢ KIO တကပၤစ့ၢ်ကီးနီၤ, အဝဲသ့ၣ်ထဲးဂံၢ်ထဲးဘါဒီးကတူၢ်န့ၢ်ဝဲဒၣ် ညၣ်အုၣ်တိၢ်စ့ၢ်ကီးနီၤ, လၢကတၢၢ်တံၢ်သ့ၣ်တဖၣ်အဂီၢ်စ့ၢ်ကီးမ့ၢ်နီၤ. အဃိန့ၣ် သုးမုၢ်ဒိၣ်လၢအိၣ်လၢကတၢၢ်တံၢ်သ့ၣ်တဖၣ်ခဲလၢာ် တလိၣ်သူၣ်ဆံးသးဆံး သူၣ်ဟးဂီၤသးဟးဂီၤဘၣ်နီၤ. သုပှၤကလုာ်ကမျၢၢ်အိၣ်လၢသုလီၢ်ခံဒီး သုပှၤကလုာ်လၢအအိၣ်ဘၣ်တ့ၢ်လၢတၢ်ပၢၢ်ဆၢအပူၤသ့ၣ်တဖၣ်နီၤ, အဝဲသ့ၣ်န့ၣ် ထီဘိန့ၣ် ကွၢ်ဟုၣ်ကွၢ်စူၣ်သုထီဘိလီၤ. တၢ်လိၣ်ဘၣ်တၢ်မနုၤလဲၣ်န့ၣ် ယမ့ၢ်တဲအဝဲသ့ၣ်န့ၣ် ထီဘိန့ၣ် အဝဲသ့ၣ်အိၣ်ကတီၤသးလၢ ကမၤစၢၤနသုတၢ်ထီဘိလီၤမ့ၢ်နီၤ. အဃိန့ၣ် တဲဒုးသ့ၣ်ညါသုဒ်န့ၣ် ဒီးပမ့ၢ်ကွၢ်ဒၣ်လၢကမၤမိၢ်တကပၤစ့ၢ်ကီးနီၤ, ကမၤမိၢ်န့ၣ်နီၤ အဝဲသ့ၣ်နာ်ဂ့ၤန့ၣ် အဲၣ်ဒိးဆှၢဝဲ အဲၣ်ဒိးဟဲထီၣ်လူၤဝဲဒၣ်စ့ၢ်ကီးလၢကတၢၢ်တံၢ်တကပၤနီၤ, ဟဲထီၣ်ဝဲလၢခိန့ၣ် တိဝဲဒၣ်လၢ အဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး PDF ဖိလၢအိၣ်ခိးလၢကျဲကပၤလၢပ့ၤကျဲသ့ၣ်တဖၣ်န့ၣ်ဖဲန့ၣ် အဝဲဒၣ်ပယီၤသုးလၢအိၣ်လၢကမၤမိၢ်သ့ၣ်တဖၣ်န့ၣ် ကွံာ်သးကယၤ, ကွံာ်သးအဃိန့ၣ် ဟဲထီၣ်ဝဲတဖျိဘၣ်ဒီးက့ၤဂုၤက့ၤအလီၢ်ခံနီၤ လၢတၢ်လီၢ်တတီၤန့ၣ်လီၤ. ဒီးပမ့ၢ်ကွၢ်တၢ်နီၤ လၢအဂၤတခါနီၤ ယကအဲၣ်ဒိး update ဝဲဒၣ်န့ၣ် လၢဖၣ်ပူၣ်တကပၤမ့ၢ်နီၤ. ခဲအံၤန့ၣ် ဖၣ်ပူၣ်တကပၤန့ၣ် ဒ်သိးပသ့ၣ်ညါအသိးန့ၣ် ပယီၤသုးန့ၣ် အဆီတလဲဝဲဒၣ်တၢ်ဒုးမဲာ်သၣ်လၢအသီနီၤ, တၢ်ဒုးမဲာ်သၣ်လၢအသီ မ့ၢ်ကွၢ်လၢဖၣ်ပူၣ်အဝဲဝ့ၢ်ပူၤသဝီပူၤစ့ၢ်နီၤဒ်န့ၣ် အဝဲဒၣ်ကမျၢၢ်ဒုးတအိၣ်လၢၤဘၣ် ဒီးပယီၤသ့ၣ်တဖၣ်ဒီး ကဟဲဖျိဝဲဒၣ် ကဟဲထီၣ်ဝဲဒၣ်ဖဲန့ၣ် ဟဲဝဲတဘူၣ်လၢၤဘၣ် ခီဖျိလၢပှၤပံးအကျဲဒုးကးတံာ်ဃာ်သးဃံးဃံးစ့ၢ်ကီးလီၤ. သနာ်က့န့ၣ် ခီဖျိလၢတၢ်ပံးဝဲဒၣ်ဃံးဃံးဒီးအဝဲသ့ၣ်နာ်က့ တၢ်ကဲစၢၤန့ၢ်တၢ်အီၣ်တၢ်အီနာ်က့ကီဝဲဒိၣ်မးနီၤ. ဒီးပမ့ၢ်ဘၣ်ကွၢ်လၢ အဝဲဒၣ်ဖၣ်ပူၣ်နီၤတကပၤ အဝဲသ့ၣ်ဒုးဆီတလဲဝဲတၢ်ဒုးမဲာ်သၣ်န့ၣ်မ့ၢ်ဝဲဒၣ်မ့ၢ်နီၤ. ခဲခဲအံၤန့ၣ် အဝဲသ့ၣ်သူက့ၤဝဲဒၣ် drone နီၤ, ခီဖျိလၢ drone အဃိန့ၣ် အဝဲသ့ၣ်ဟးဃုကွၢ်တၢ်လၢတၢ်ဖီခိၣ်ဒီးနခးတကးတဘၣ်ဘၣ်နီၤ, အဝဲဒၣ်တၢ်ဂ့ၢ်ကီအံၤဒီး အဝဲသ့ၣ်နာ်က့ drone သ့ၣ်တဖၣ်ဒီးတၢၤလီၤတၢ်သ့ၣ်တဖၣ်ဒ်န့ၣ် လဲၤဝဲဒၣ်ထံယၤမုၢ်အိၣ်အဃိန့ၣ် အဝဲသ့ၣ်ခဲခဲသူဝဲဒၣ်လၢ drone မ့ၢ်လၢကဘီယူၤအီၤန့ၣ်နီၤ ဖဲတၢ်ခံသီသၢသီလွံၢ်သီယဲၢ်သီအတီၢ်ပူၤန့ၣ် အဝဲသ့ၣ်တသူဝဲလၢၤဘၣ်မ့ၢ်နီၤ, ကဘီယူၤန့ၣ် ခီဖျိလၢအထံယၤမုၢ်တအိၣ်ဘၣ်, ဘၣ်မနုၤလၢ အတဲဝဲဒၣ်လၢအထံယၤမုၢ်တအိၣ်ဘၣ်န့ၣ်နီၤ ခီဖျိလၢ အဝဲသ့ၣ်ကဘီယူၤန့ၣ်မ့ၢ်တၢၤလီၤတၢ်န့ၣ်နီၤ က့ၤဘၣ်က့ၤဝဲဒၣ်အပှၤသ့ၣ်တဖၣ်နီၤ ပှၤဘၣ်ဒိဘၣ်ထံးနီၤ သံပှၢ်အိၣ်ဝဲအသိးန့ၣ်နီၤ လၢတၢ်အိၣ်သးတခါအဖီခိၣ်ဒီး အဝဲသ့ၣ်ခီလဲဝဲဒၣ်တၢ်ဒုးမဲာ်သၣ်ဒီး အဝဲဒၣ်ဆီတလဲက့ၤဝဲလၢ drone နီၤ, drone န့ၣ် လီၤပျံၤဒိၣ်န့ၢ်ကဘီယူၤန့ၣ် ဘၣ်မနုၤလဲၣ် drone ဒီးဒုးထံၣ်လီၤနၤ နမ့ၢ်ကဘီယူၤမ့ၢ်ဟဲအီၤ နနၢ်ဟူကလုၢ်န့ၣ် နအိၣ်ခူသူၣ်ဘၢမးနီၤ. သနာ်က့ ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ်ဒီးဂုာ်ကျဲးစၢးနီၤ မၤဝဲလၢအဂ့ၤကတၢၢ်လံ ဖၣ်ပူၣ်တကပၤဒီး ဖၣ်ဃံးဖိညါနီၤ လၢတၢ်အိၣ်သးတခါအဖီခိၣ်နီၤ. ဒီးပမ့ၢ်ကွၢ်ဒၣ်လၢနီၤ အဝဲဒၣ် လၢသုးက့တၢတကပၤမးနီၤ လၢအဝဲဒၣ်န့ၣ်တကပၤန့ၣ်နီၤ လၢကီၢ်ဆၣ်ခံဘ့ၣ်အပူၤန့ၣ် ပသ့ၣ်ညါဝဲဒၣ်လၢနီၤ အဝဲဒၣ်ကဘီယူၤဟဲတၢၤလီၤဝဲဒၣ် မ့ၣ်ပိၢ်မးနီၤ ဝဲဒၣ် ဘၣ်ဘျီလဲၣ် အိၣ်ဝဲဒၣ် 14 ဘျီနီၤ 14 ဘျီလၢတလါအတီၢ်ပူၤန့ၣ် ကမျၢၢ်အီၤဒ်န့ၣ် သံဝဲဒၣ်ဖဲန့ၣ်န့ၣ် သၢဂၤ ဒီးအဘၣ်ဒိဝဲဒၣ်ဖဲန့ၣ်န့ၣ် 11 ဂၤ ဒီးတၢ်သူၣ်ထီၣ်ဒ်သိးမ့ၢ်ဝဲဒၣ်သီခါဖၠၣ်မ့ၢ်ဂ့ၤနီၤ ကၠိကီၢ်မ့ၢ်ဂ့ၤနီၤ ကမျၢၢ်ဟံၣ်ဃီသ့ၣ်တဖၣ် ဟးဂူာ်ဟးဂီၤဝဲဒၣ်န့ၣ် ပသ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. ဒီးပက update န့ၢ်လိာ်သးလၢအဂၤတခါဒ်န့ၣ် ကဲဝဲဒၣ်လၢသုးက့သၢတကပၤမးနီၤ လၢပယီၤသုးမ့ၢ်ဝဲဒၣ် ခမရ 598 နီၤ 598 န့ၣ်နီၤ ဖဲမဟါက ဟဲက့ၤအိၣ်ကဒါက့ၤလၢအဟီၣ်ကဝီၤဒၣ်ဝဲလံမးနီၤ လၢပယီၤသုးကလၢၤအပူၤလံ. သနာ်က့အီၤဒ်န့ၣ်နီၤ အဝဲသ့ၣ်အီၤဒ်န့ၣ် ဟဲက့ၤတုၤဘျီဃီဒီး ဒိတၢ်ဂီၤဒီးပာ်ဖျါဝဲဒၣ်လၢအ Telegram အပူၤလၢက့ၤထီၣ်တုၤလံ ဒီးဆၢန့ၢ်ဝဲက့ၤန့ၢ်ဝဲဒၣ်လၢအဘၣ်ဘၣ်ကၠံသ့ၣ်တဖၣ်အိၣ်မးနီၤ. သနာ်က့မ့ၢ်ကွၢ်လၢ တၢ်အိၣ်သးလီၤတံၢ်လီၤဆဲးအီၤဒ်န့ၣ် အဝဲသ့ၣ်ဒိတၢ်ဂီၤ နာ်က့န့ၣ် အဝဲသ့ၣ် ကဟဲက့ၤအိၣ်ဝဲဒၣ်ကဲသိးလီၢ်လၢအရူပူၤအတ့ပူၤတအိၣ်ဝဲတဘူၣ်လၢၤဘၣ် နာ်က့ဒီးအိၣ်ဝဲဒၣ်လၢအကရၢၢ်အချၢမးနီၤ. အန့ၣ်အဘၣ်ဘၣ်ကၠံတသ့ၣ်ညါမးနီၤ. မ့မ့ၢ်လၢအဝဲသ့ၣ်အီၤဒ်န့ၣ် ဘၣ်တူၢ်ဘၣ်တၢ် ဒီးဘၣ်အိၣ်ခူသူၣ်ဝဲဒၣ်လၢတၢ်ကပူၤတၢ်ကပၤန့ၣ် ပသ့ၣ်ညါဘၣ်ဒ်န့ၣ်နီၤ. မ့မ့ၢ်လၢသုးက့သၢ ခမရ 598 တခါအီၤဒ်န့ၣ်နီၤ ပှၤလဲၤထီၣ်အီၤဒ်န့ၣ် မ့ၢ်ဝဲဒၣ် PDF ဖိသ့ၣ်တဖၣ်မးနီၤ. PDF ဖိသ့ၣ်တဖၣ်ထီၣ်ဝဲဒ်န့ၣ်ကနၤ ဒီးန့ၢ်ဝဲတၢ်စုကဝဲၤဒီဒူၣ်ဒီထၢ အဝဲသ့ၣ်အီၤဒ်န့ၣ် မ့ၢ်ဝဲဒၣ်ပှၤတူလိနီၤ အဝဲသ့ၣ်အဲၣ်ဒိးဒုးဝဲဒၣ်တၢ်လီၢ်တခါအဖီခိၣ်ဒီး ဃ့ဝဲခွဲးဒီး သုးက့ခိၣ်နၢ်သ့ၣ်တဖၣ်ဟ့ၣ်အီၤခွဲးလၢကထီၣ်ဒုးဝဲနီၤ လၢကမၤလိသ့သး လၢအနီၢ်ကစၢ်ဒၣ်ဝဲသးသးလီၤမးနီၤ. ထီဘိဒ်န့ၣ် အဝဲသ့ၣ်အီၤဒ်န့ၣ် မ့ၢ်ထီၣ်ဒုးတၢ်ဒီးပၣ်ဃုာ်ဝဲဒၣ်လၢ ကညီတၢ်ကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ ဒီးအဝဲသ့ၣ်ပာ်ဖှိၣ်ဒီးအသးဒ်န့ၣ် ဟဲလီၤဝဲဒၣ်လၢ အလီၢ်အကျဲဒၣ်ဝဲနီၤ အိၣ်ဝဲဒၣ်လၢ တၢ်ဖံးတၢ်မၤ တၢ်ဆီလီၤပာ်လီၤလီၤတံၢ်လီၤဆဲးမးနီၤ. ခဲခဲတဘျီန့ၣ် ပှၤစၢ်ပၠးအဝဲသ့ၣ်ဒီးအဝဲသ့ၣ်မၤဝဲ နထီၣ်ဝဲန့ၣ် သနာ်က့န့ၣ် အကျိၤအကျဲလၢအမၤဝဲသ့ၣ်တဖၣ်ဒ်န့ၣ် အတလီၤတံၢ်လီၤဆဲးဘၣ်အိၣ်ဒီဒူၣ်မးနီၤ. ခီဖျိလၢအတလီၤတံၢ်လီၤဆဲးဘၣ် ဒီး တၢ် plan တအိၣ်ဘၣ်နီၤ ကဘၣ်မနုၤလဲၣ်န့ၣ် လၢအဝဲဒၣ် EAO လၢပပှၤသ့ၣ်တဖၣ်အီၤဒ်န့ၣ် တဟံးတၢ်တီခိၣ်ရိၣ်မဲဘၣ်အဃိန့ၣ် ပကွၢ်လၢအဝဲသ့ၣ်ကမၤဝဲအသိးကမၤဝဲဒ်လဲၣ်နီၤ လၢတၢ်ဒုးသ့ၣ်တဖၣ်အဖီခိၣ်န့ၣ် မၤဝဲဒီး အတၢ်လီၤတူၢ်လီၤကာ်အိၣ်ဝဲ ဒီးတၢ်လီၤတူၢ်လီၤကာ်အိၣ်အဃိန့ၣ် ပယီၤသုးသ့ၣ်တဖၣ်က့ၤထီၣ်ဝဲဒၣ်လၢ အသုးကရၢၢ်ပူၤန့ၣ် န့ၢ်ဝဲဒၣ်မးနီၤ. ထီဘိန့ၣ်ပတဲဝဲလီၤ လၢတၢ်ဒုးတဘျီဂ့ၤတဘျီဂ့ၤအီၤဒ်န့ၣ် မ့ၢ်ဒုးသကိးလၢဟံၣ်ကစၢ်နီၤ လၢ အအိၣ်ဘူးဒီးနၤသ့ၣ်တဖၣ်အီၤဒ်န့ၣ် အဝဲဒၣ်ကဲထီၣ်တၢ်ဂံၢ်တၢ်ဘါနီၤ ကဲဝဲဒၣ် တၢ်မၤစၢၤဖးဒိၣ်ဖိတခါမးနီၤ. ယဆိကမိၣ်လၢပယီၤဖိသ့ၣ်တဖၣ်လၢ PDF ဖိသ့ၣ်တဖၣ်ဒီးကမၤလိန့ၢ်တၢ်ဒီဒူၣ်ညါ လၢအတၢ် အကဒဲကဒဲပာ်ဖှိၣ်ထီၣ်အသးဒီးလဲၤခးဝဲဒၣ်ပယီၤသုးမီၤစိရိၤလၢမ့ၢ်ဝဲဒၣ် 598 တၢ်လီၢ်တတီၤအံၤမးနီၤ လၢအစုက့တကပၤန့ၣ် အဝဲသ့ၣ်တကန့ၢ်ဝဲတၢ်မၤလိနီၤ လၢပကွၢ် social media ပူၤဒီး အဲၣ်ဒိးပာ်ဖျါလၢအဝဲဒၣ်ပထီၣ်န့ၢ်တၢ်လီၢ်လံနီၤ အဲၣ်ဒိးပာ်ဖျါထုးထီၣ်ဝဲဒၣ်တၢ်ဂီၤတၢ်ဖီၣ်ဘျီဒီး ကွၢ်နံၤတိၢ်နံၤတဲာ်နီၤ လီၤတုၤလၢသပှၢ်ကတၢၢ် လက်တွေ့ သပှၢ်ကတၢၢ်အတၢ်န့ၣ် အပိာ်တစးဘၣ်ဒီး မၤလၢအဝဲသ့ၣ်မၤဝဲနီၤ ဖီၣ်ဝဲဒၣ် တၢ်မၤဒီး KNLA ဖီၣ်ဝဲဒၣ်တၢ်မၤန့ၣ် တဒ်သိးဘၣ်အဃိနီၤ ပယီၤသုးက့ၤထီၣ်န့ၢ်ဝဲနီၤ တၢ်ကဲန့ၣ်အီၤဒ်မ့ၢ်ဝဲဒၣ်တၢ်မၤလိဖိတခါလၢအဝဲသ့ၣ်သ့ၣ်တဖၣ်ကဘၣ်မၤလိတၢ်ခါဆူညါအဂီၢ်မးနီၤ အိၣ်လၢတၢ် plan လီၤတံၢ်လီၤဆဲးလၢ တၢ်ဒုးနီၤ အပူၤစ့ၢ်ကီးန့ၣ်လီၤ. တၢ်န့ၣ်အီၤဒ်တမ့ၢ်ယတဲဘၣ်နီၤ မ့ၢ်ဝဲဒၣ် ခိၣ်နၢ်လၢတၢ်ပူၤသ့ၣ်တဖၣ်တဲဒုးသ့ၣ်ညါယၤနီၤ လၢတၢ်ဂ့ၢ်သ့ၣ်တဖၣ်အဖီခိၣ်န့ၣ်လီၤ. အဃိန့ၣ် ပယီၤသုးနီၤ လၢက့ၤထီၣ်ဝဲဒၣ်လၢ 598 ဒုးဟဲက့ၤထီၣ်ဝံၤလံ သနာ်က့အီၤဒ်န့ၣ်နီၤ ကဆီလီၤပာ်လီၤသးဒ်သိးလၢညါန့ၣ် ဆီလီၤပာ်သးသ့ဘၣ်အိၣ်လၢတၢ်ကပၤလီၤ. အဝဲသ့ၣ်လိၣ်ဘၣ်သပှၢ်ကတၢၢ်လီၤ ဘၣ်မနုၤလဲၣ် လၢသုးက့သၢတကပၤ သုးက့ခံတကပၤ တၢ်လီၢ်သ့ၣ်တဖၣ်ဘူးလၢ နေပြည်တော် အဃိန့ၣ် အဝဲသ့ၣ်အီၤဒ်န့ၣ် ဘၣ်ကိၢ်ဘၣ်ဂီၤဝဲနီၤ ပှၤမ့ၢ်န့ၢ်တၢ်လီၢ်ဒီးအပၢဆှၢတၢ်လီၢ်ဒီးအဝဲသ့ၣ်အီၤဒ် အဝဲဒၣ်ဘၣ်ဒိအဆါမးနီၤ. အဃိန့ၣ် အဝဲသ့ၣ်ဆှၢထီၣ်ပှၤတနံၤညါအံၤန့ၣ် အဂၤ 500 ဘျဲၣ်နီၤ 500 ဘျဲၣ်တကးဘၣ်န့ၣ် အကဘီယူၤန့ၣ် ဟဲတသံတမူဒၣ်တုၤလၢနအိၣ်တၢ်လီၢ်တဘူၣ်ဘၣ် ကဲန့ၣ်အိၣ်ဝဲ တၢ်ဘၣ်ပျဲပူၤဝဲတၢ်လီၢ်မးနီၤ. နမ့ၢ်အိၣ်လၢတၢ်အပူၤဒီး နမ့ၢ်ခီၣ်ဒုးဝဲသ့ၣ် နခီၣ်ဒုးသ့ သနာ်က့အီၤဒ် နခီၣ်ဒုးဝဲသ့ၣ်အီၤဒ် နကလၢာ်ဝဲဒၣ်ကျိချံပှၤသၣ်တၢ်မနုၤသ့ၣ်တဖၣ်ဒီဒူၣ်ဒီထၢညါမးနီၤ. မ့ၢ်ဘၣ်ဃးလၢတၢ်ဒုးခဲတပတီၢ်ဒ်န့ၣ် ကညီတၢ်ကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်ဒီး တဒုးဝဲဒၣ်လၢ ခၣ်စံၣ် ဒုးကဲထီၣ်တၢ်ဒုးဖးဒိၣ်နီၤ ကဲထီၣ်ပဖုပူၤမၠၣ်ကၠိ နကျိချံအါတဂၤဒီး နန့ၢ်လီၤမးနီၤ, နခးနခးယခးလီၤ. ခဲခဲအံၤတကသုၣ်အီၤဒုန့ၣ် ခီဖျိလၢတၢ်စုကဝဲၤသ့ၣ်တဖၣ်တၢ်ဆါန့ၢ်အီၤလၢထံဂၤကီၢ်ဂၤအီၤဒုန့ၣ် တအိၣ်ဘၣ်အဃိန့ၣ် ဘၣ်သူကတီၤခးဝဲဒၣ်ကျိချံသ့ၣ်တဖၣ်န့ၣ်လီၤ. မ့ၢ်လၢပဖု သုးခိၣ်ကျၢၢ်ဘိးမၠၣ်အစိၤအီၤဒုန့ၣ် ကျိချံပီပီလီၢ်လီၢ်ဘျီဒုဒီး နခးမၤသး အဝဲအါယၤတစဲးဖိမးနီၤ, ဒီးကီၢ်အဂၤသ့ၣ်တဖၣ်နီၤ, ဟဲဆါန့ၢ်အီၤယိၤကီၢ်မ့ၢ်ဂ့ၤနီၤ, ကီၢ်လၢအိၣ်ဘူးလၢအီၤလၢလါအိၣ်မ့ၢ်ဂ့ၤနီၤ, လၢဝံယနၤတကပၤမ့ၢ်ဂ့ၤ ဟဲဆါန့ၢ်ဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဖဲန့ၣ်အီၤဒုန့ၣ် တၢ်ဟဲနုာ်ဝဲဒၣ်ဂ့ၤနီၤ, ကျိချံပှၤသၣ်သ့ၣ်တဖၣ်ခဲခဲအီၤဒုန့ၣ် အိၣ်ဒၣ်ယိၤကီၢ်တဘ့ၣ်ဒီး အဝဲပံးတၢ်လၢကၠီပှၤဆၢတၢ်တမံၤမံၤဒီး မ့ၢ်ကွၢ်လၢ PDF ဖိသ့ၣ်တဖၣ်နီၤ, ပှၤလၢဘၣ်သးဟဲဆါကျိချံလၢထံဆၢကီၢ်ဆၢသ့ၣ်တဖၣ် အဝဲသ့ၣ်ပံးဝဲဖီၣ်ဝဲချုးကိးပျီဒဲးဒီး အဃိန့ၣ်မ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်တခါ လၢတၢ်အိၣ်သးတခါဘၣ်အဃိန့ၣ် ကဆ့ၣ်နီၤအိၣ်ဝဲဒၣ်လၢပယီၤသုးကလၢၤအလီၢ် ဖဲမုၢ်ကပတဲအသိးန့ၣ် နဆ့ၣ်နီၤအိၣ်သ့, နာ်က့အီၤဒု နကဘၣ်တူၢ်ခးနသး, နကဘၣ်တူၢ်လၢကျိၣ်စ့လၢကျိချံသ့ၣ်တဖၣ်, အဃိန့ၣ် အဂ့ၤဒိၣ်ကတၢၢ်နခးပယီၤလၢတၢ်ဘၢၣ်စၢၤနီၤ ပျီကစၢ်သ့ၣ်တဖၣ်ဒုဒီး နကန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်အါအါဂီၢ်ဂီၢ်န့ၣ် အဝဲသ့ၣ်တဲဝဲဒ်န့ၣ်မးနီၤ. တနံၤညါတီၢ်ပူၤအီၤဒုန့ၣ်နီၤ ကတဲဒုးသ့ၣ်ညါသုတၢ်ကစီၣ်ပှဲၤလီၤမးနီၤ, တဲတၢ်ဒုးထီဒိၣ်မး, တဲဒုးတဲတဘျဲတဘၣ် နာ်က့အီၤဒုဒီး ပကတဲပာ်စၢၤပှဲၤလီၤ. ပှၤတၢ်မ့ၢ်ထီလၢပှၤကနၣ်တမုာ်စ့ၢ်ကီးဘၣ်အိၣ်စ့ၢ်ကီးမးနီၤ. အဃိန့ၣ် တနံၤညါဒုးကတဲပၠးသုပှဲၤလီၤမးနီၤ, တၢ်ဘျုးဖးဒိၣ်.